Okay နၤလၢအဂ့ၤ ဒီပုၢ်ဒီဝဲၢ်မ့ၢ်နီၤ, အဝဲ တချုးလၢမံဒံးဘၣ်ဒီး အဝဲခဲကဲဒုး ကအိၣ်ဒၣ်ဖဲယအိၣ်နၣ်ရံၣ် 10 မ့ၢ်နီၤ, ဒီးအဝဲဒၣ်တချုးလၢမံဒီး ဖးတၢ်ကစီၣ်မုၢ်ကီးဒီး တၢ်ကစီၣ်ဟဲနုာ်လီၤကဒီးသီတခါ ဒီပုၢ်ဒီဝဲၢ်မ့ၢ်နီၤ, ယဆိကမိၣ်ဒီးပှဲၤဒုးကဲထီၣ်လံနီၤ, ပှဲၤဒုးစးထီၣ်လံ. သနာ်က့ဒီး အဝဲဒၣ်ဘၣ်မနုၤပှဲၤလၢစးထီၣ်န့ၣ် ယအဲၣ်ဒိးတဲန့ၣ်နီၤ, တၢ်ကစီၣ်ခဲခါဘၣ်ထွဲဘၣ်ဃးကဒီးလၢသုးက့ဃုကဒီးလီၤ. တၢ်ဝဲခဲခဲန့ၣ်နီၤ, ဖဲလၢကညီကီၢ်န့ၣ် ကဘၣ်ဝဲဒၣ်ဖဲ ဂီၤခီ 2 နၣ်ရံၣ်နီၤ, လၢပအိၣ်ဃီဒုန့ၣ် ကဘၣ်ဖဲပအိၣ်ဖဲတနံၤညါန့ၣ် လၢမုၢ်ဃ့ၢ်လီၤ 2 နၣ်ရံၣ်မ့ၢ်နီၤ, အခီပညီန့ၣ် လၢကညီကီၢ်န့ၣ် ဖဲ 28 သီ ဂီၤခီ 2 နၣ်ရံၣ်အနံၤန့ၣ် လၢဂီၤခီ 2 နၣ်ရံၣ်လၢကညီကီၢ်တကပၤန့ၣ်မ့ၢ်နီၤ, မ့မ့ၢ်လၢကီၢ်မုၢ်နုာ်အီၤဒီး 27 သီဒီးနီၤ, ဒီးတဂီၤညါအံၤန့ၣ် တဲဝဲဒၣ်လၢကညီကီၢ်တကပၤနီၤ, တၢ်လီၢ်လၢအမ့ၢ်ဝဲဒၣ် သုးက့ဃုတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်နိၣ်တကီကီၢ်ဆၣ်မ့ၢ်နီၤ, ဖဲနိၣ်တကီ ကီၢ်ဆၣ်ဒူပျၢ်ယၤကီၢ်ရ့ၣ်အပူၤန့ၣ်နီၤ, အဝဲမီၤစိရိၤအသုးတိၤအတိၤဖးဒိၣ်တဘိလၢအစူးကါဝဲဒၣ်လၢတၢ်ဒုးပူၤ လၢသူဘၣ်ဝဲဒၣ် လၢဘၣ်ဘျုးဘၣ်ဖှိၣ်လၢအဂီၢ်လၢအမ့ၢ်ဝဲဒၣ်ကိးဝဲဒၣ်လၢ တၢ်လံၤဆီတဒါန့ၣ်နီၤ, ဒီးအဝဲတိၤဖးဒိၣ်တဘိန့ၣ် ဘၣ်တၢ်မၤတဲာ်က့ၤအီၤလံနီၤ, ခဲတၢ်မၤတဲာ်လီၤပှီၢ်ဝဲဒၣ်လၢကၠီဘျီလံမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤအီၤဒ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်ပမ့ၢ်ကွၢ်ဝဲဒၣ်လၢ အဝဲ မုၢ်မီၤသါ တၢ်ကစီၣ်ဒီးပာ်ဖျါဝဲယဲ တၢ်ကစီၣ်ခဲလၢာ်ဒ်ဟဲထီၣ်လံခဲခဲ, ပာ်လီၤဝဲတနီၤဒီးကအိၣ်ဝဲလၢတနၣ်ရံၣ် တနီၤကအိၣ်လၢမံးနံးဒီးအိၣ်ဒီးဒူၣ် ပာ်လီၤဝဲဒၣ်လံမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤန့ၣ်နီၤ, ယကတဲပၠးဒီပုၢ်ဒီဝဲၢ်ကဲထီၣ်သးန့ၣ် ကဲထီၣ်သးဒ်လဲၣ်. တၢ်ကဲထီၣ်သးဒ်န့ၣ်နီၤ, မ့မ့ၢ်လၢ အဝဲတၢ်ကဲထီၣ်သးဒ် မ့မ့ၢ်လၢပအိၣ်အီၤဒ်ဒီး ကဲမ့ၢ်ဝဲ 27 သီမ့ၢ်နီၤ, လၢကီၢ်မုၢ်နုာ် 27 သီမုၢ်နၤခီ ဒီးမ့မ့ၢ်လၢကီၢ်လၢကညီကီၢ်တကပၤန့ၣ် ကမ့ၢ်ဝဲဒၣ်လၢ 28 သီဂီၤခီလံမ့ၢ်နီၤ. တၢ်ကဲထီၣ်သးန့ၣ် တဲဝဲဒၣ်လၢလါ January 28 သီနီၤ, လၢကညီကီၢ်တကပၤမ့ၢ်နီၤ. ဒီးအဝဲဒၣ်တၢ်လီၢ်လၢမ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ်အပူၤ, ဒီးအဝဲဒၣ်နိၣ်တကီကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤတဲဝဲဒၣ် နိၣ်တကီဝ့ၢ်ဒီး မုၢ်ဒိၣ် သိလ့ၣ်ကျဲမုၢ်ခိၣ်ဖဲဖဲန့ၣ်, အဝဲသိလ့ၣ်ကျဲမုၢ်ခိၣ်ဖဲဖဲန့ၣ်နီၤ, သိလ့ၣ်ကျဲလၢသုးမီၤစိရိၤစူးကါဝဲဒၣ် လၢအဘၣ်ဘျုးဘၣ်ဖှိၣ်ဝဲဒၣ်ဒီး သုးမီၤစိရိၤအတၢ်ဆှၢထီၣ်ဆှၢလီၤ တၢ်ကလုာ်ကလုာ်လၢအသုးလၢအဟူးဂဲၤလၢတၢ်မဲာ်ညါ လၢလဲၤခီဖျိလၢသုးက့ 4 မ့ၢ်ဂ့ၤ, ဟဲခီဖျိလၢသုးက့ 6 မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်နီၤ, သုးမီၤစိရိၤအတိၤတဘိအံၤန့ၣ်နီၤ, အဝဲဒၣ် အဝဲ သုးမီၤစိရိၤအတိၤတဘိအံၤ တဲဝဲဒၣ်လၢအိၣ်ဝဲဒၣ်လၢနိၣ်တကီ ဒီးမုၢ်ဒိၣ်ဝ့ၢ်ခံဝ့ၢ်န့ၣ် အဘၢၣ်စၢၤ, ဒီး အဝဲသိလ့ၣ်ကျဲမုၢ်ခိၣ် လၢအမ့ၢ်ဝဲတိၤဖးဒိၣ်တဘိန့ၣ် ဘၣ်တၢ်မၤတဲာ်က့ၤအီၤခဲလၢာ်ခဲဆ့နီၤ, တၢ်ယွဲဒီးမ့ၣ်ပိၢ်အဃိနီၤ, ဘၣ်တၢ်မၤတဲာ်က့ၤအီၤဒီးဟးလီၤပှီၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်ကဲထီၣ်သးန့ၣ် ကဘၣ်ဝဲဒၣ်ဖဲလါ January 28 သီ 2023 လၢကညီကီၢ်တကပၤ, မ့မ့ၢ်လၢကီၢ်မုၢ်နုာ်တကပၤဒီး ကမ့ၢ်ဝဲလၢ 27 သီ ဟါလီၤခီ 2 နၣ်ရံၣ်, လၢကညီကီၢ်ဒီး 28 သီ ဂီၤခီ 2 နၣ်ရံၣ် အဆၢကတီၢ်, ဒီးဖဲန့ၣ် တဲဝဲဒၣ်နီၤ, အဝဲ ဘၣ်တၢ်မၤဝဲတၢ်ဆၢကတီၢ်ဖဲန့ၣ်, အဝဲတၢ်ဆၢကတီၢ်ဖဲန့ၣ် ဘၣ်တၢ်ထုးအီၤဒီးမ့ၣ်ပိၢ်လီၤပှီၢ်ဝဲဒၣ်နီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲအပူၤကွံာ် 2 သီ, ဖဲလါ January 26 သီအနံၤန့ၣ် တဲဝဲဒၣ် ဒၣ်လံၤဆီတဒါအံၤနီၤ, ကိးဒၣ်ဝဲမံၤဒီး ဒၣ်လံၤတဒါမ့ၢ်နီၤ, ခီပညီ ဒၣ်လံၤသဝီအံၤ, ဒၣ်လံၤအဝဲဒၣ်အတိၤအံၤန့ၣ် တဲဝဲဒၣ် ဘၣ်တၢ်လဲၤမၤလီၤပှီၢ်ဝဲတဘျီလံ. ဘၣ်ဆၣ်သနာ်က့န့ၣ် ခီဖျိလၢ ဘျါအ့ၣ်အသဟီၣ်တဖၣ်တနၢၤဝဲဒၣ် အဝဲတိၤသ့ၣ်တဖၣ် ခီဖျိတိၤန့ၣ် ပှၤတ့ဖးဂ့ၤညါ, တ့ဝဲဒၣ်ဒီးတၢ်ဖိတၢ်လံၤလၢ ပကတဲဒၣ်လၢကတိၤလၢအ quality လၢအဂ့ၤယဲန့ၣ်မ့ၢ်နီၤ, ဒီးထးဒီးမတၤတိၤဖးဒိၣ်လၢဘံလၢမ့ၢ်တိၤ, ဒီးပှၤလၢမ့ၢ်အိၣ်လၢဘဲကျိးဒီးမဲၢ်လးဒဲကဝီၤတဖၣ်န့ၣ် အတိၤတဘိန့ၣ် ယကွၢ်န့ၢ်ဘၣ်ဒီးကထီန့ၢ်ဒံး အဝဲဘဲကျိးတိၤဖးဝါတဘိန့ၣ်ဒံး, အတိၤန့ၣ်ဖးထီဝဲညါဒီးဖးဒိၣ်ညါမ့ၢ်နီၤ. ဒီးအဝဲဒၣ်တိၤဝဲန့ၣ်န့ၣ် တဲဝဲဒၣ်ဘၣ်တၢ်လဲၤမၤဖဲလါ January 26 သီအနံၤ, ဖဲ 2023 န့ၣ်လံ. ဘၣ်ဆၣ်သနာ်က့တိၤဝဲန့ၣ် တလီၤပှီၢ်ဘၣ်. အဝဲဒၣ်ခီဖျိလၢဘျါအ့ၣ်သဟီၣ်န့ၣ် တနၢၤဝဲဒၣ်ဘၣ်အဃိတဟးဂီၤဘၣ်, ဒီးပိာ်က့ၤပိာ်ခီဝဲလၢတကဲးလၢတကဲးဒီးဟးဂီၤဒၣ်ထဲ အဝဲဘံလၢကျဲမုၢ်ခိၣ်တကဲးတမှဲၤဒီး သိလ့ၣ်အဖိသ့ၣ်တဖၣ်လ့ၣ်လိာ်ကဒီးဝဲ, ဒီးသုးမီၤစိရိၤသ့ၣ်တဖၣ်န့ၣ် ဆှၢထီၣ်အပှၤသ့ၣ်တဖၣ်န့ၣ် ဆှၢဝဲဖျိဒံး ဖဲန့ၣ်နီၤ. ဘၣ်ဆၣ်သနာ်က့တုၤဃီၤဝဲဒၣ်လၢ 28 သီ လါ January ဂီၤခီအနံၤတနံၤန့ၣ်နီၤ, တၢ်လဲၤယါကဒီးတဘျီညါအံၤ တိၤန့ၣ်သီၣ်တဲာ်ဝဲလၢခိၣ်လၢထံးဒီးလီၤတဲာ်ဝဲဒၣ်လၢထံကျိၤပူၤဒီတဘိလၢၤ, ဒီးလီၤပှီၢ်ဝဲဒၣ်ခဲလၢာ်ခဲဆ့အဃိန့ၣ်နီၤ, အဝဲ တၢ်လဲၤတၢ်က့ၤဒုးတညီလၢၤဘၣ်နီၤ. ဒီးသဝီဖိဖဲအိၣ်ဖဲတၢ်လီၢ်ဖဲဖဲန့ၣ်န့ၣ် တဲဝဲဒၣ်ဒ်လဲၣ်မ့ၢ် တဲဝဲဒၣ်တဘျီညါအံၤဒုး သုးမီၤစိရိၤဒုး အတၢ်ဆှၢထီၣ်ဆှၢလီၤ တၢ်စုကဝဲၤပီးလီၢ်သုးဂံၢ်ဘါသ့ၣ်တဖၣ် တၢ်တီထီၣ်တီလီၤပှၤဆူၣ်ပှၤဆါသ့ၣ်တဖၣ် လၢခိသုးဘၣ်ဃးလၢခိတပၤမ့ၢ်နီၤ. အဝဲဒုး မ့ၢ်ဒၣ် sorry မ့ၢ်ဒၣ်အကျဲဒုးအ့ၣ်လီၤဝဲဒၣ်ဖးဒိၣ်ညါနီၤ, တဲဝဲဒၣ်ဝဲ မ့ၢ်ဝဲဒၣ်အကျဲဒုးအ့ၣ်လီၤဝဲဒၣ်ဖးဒိၣ်ညါ. ဘၣ်မနုၤအဃိလဲၣ် တိၤတဘိအံၤန့ၣ် တဲဝဲဒၣ်သုးမီၤစိရိၤသ့ၣ်တဖၣ်န့ၣ် အဲၣ်ဝဲဒၣ်ဒိၣ်မး, တဲဝဲဒၣ်ဆှၢထီၣ်ဆှၢလီၤ တၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ ပှၤသ့ၣ်တဖၣ်မ့ၢ်ဂ့ၤ တၢ်လၢလိၣ်သ့ၣ်တဖၣ် ဒီးကျိဖးဒိၣ်သ့ၣ်တဖၣ်လၢဟဲတီၢ်ဝဲဒၣ်န့ၣ် အတၢ်လဲၤခီဖျိသးဖဲန့ၣ်ညီ တဲဝဲဒၣ်. မ့ၢ်လဲၤဝဲဒၣ်လၢတၢ်လီၢ်အဂၤသ့ၣ်တဖၣ်န့ၣ် ကဘၣ်ခီဖျိဝဲလၢ သဝီကဆိးကတ့ဒီးမံၤခိၣ်သိၣ်လးဒီးဘၣ်တၢ်ခးအီၤလၢ အဝဲ သုးက့ဃု အသုးပာ်ဖှိၣ်သုးလၢအိၣ်ဆီလီၤသး ပှၤကညီအဝၤပၢၢ်ဆၢတၢ်ဖိသ့ၣ်တဖၣ်အသုးထီဘိအဃိ အဝဲသ့ၣ်လဲၤဝဲတဖျိဘၣ် က့ၤဝဲတဖျိဘၣ်ဒီး လဲၤခီဖျိဝဲတိၤတဘိအံၤညီဒိၣ်မး ဟဲခီဖျိဝဲကျဲတဘိအံၤ ဘၣ်ဆၣ်သနာ်က့န့ၣ် တဲဝဲဒၣ်တဝီညါအံၤ တိၤတဘိအံၤတအိၣ်လၢၤဘၣ်ဒီး မ့ၢ်ဝဲဒၣ် သုးမီၤစိရိၤအတၢ် အဝဲ အတၢ်ဂံၢ်တၢ်ဘါလီၤစှၤဝဲဒၣ်စံးတက့ၢ် ဘၣ်ဆၣ်သနာ်က့န့ၣ် သဝီဖိတနီၤဒီး ဖဲန့ၣ်တဲဝဲဒၣ်လၢ အဝဲဒၣ် တၢ်ဘၣ်ယိၣ်ဒုးအိၣ်တၢ်တခါလၢသုးမီၤစိရိၤဒီး ကဆှၢအါထီၣ်သုး ဒီးခးခးတမှံတၢ်လၢကျိဖးဒိၣ် ကခးနါစူၤလီၤတၢ်န့ၣ် အဝဲန့ၣ်မ့ၢ်တၢ်လၢအလုၢ်အလၢ်အိၣ်ဝဲဒၣ်အသိးန့ၣ်လီၤ. မီၤစိရိၤတကပၤန့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်တကးဘၣ်မဲာ်ညါန့ၣ် တဲဝဲဒၣ် အဝဲသဝီဖိစံးဘၣ်ဝဲဒၣ် ဘၣ်ဃးဒီးသုးမီၤစိရိၤတၢ်ဆှၢထီၣ်ဆှၢလီၤန့ၣ် အသုးအတၢ်မဲာ်ညါတၢ်ဖိတၢ်လံၤသ့ၣ်တဖၣ်ကလုာ်ကလုာ်န့ၣ် ဟဲဝဲဒၣ်ဖဲတိၤတဘိအံၤ ဒီးအဝဲသ့ၣ်န့ၣ် တဘျီအဝဲသ့ၣ်သူဘၣ်ဝဲဒၣ်မ့ၢ်နီၤ သူဘၣ်ဝဲဒၣ် ဒီးပကတဲသူဘၣ်ဝဲဒၣ်လၢလၢပှဲၤပှဲၤဒီးလဲၤဘၣ်က့ၤဘၣ်ဝဲဒၣ်သဘျ့လၢတိၤဝဲအံၤအဖီခိၣ် ဒီးတၢ်လီၢ်ဟီၣ်ကဝီၤဖဲန့ၣ် တဲဝဲဒၣ်ဖဲအပူၤကွံာ်တယံာ်ဒံးဘၣ်အခါန့ၣ် အဝဲ ဖဲကၠၤအ့စ့ၣ်ကၠံတၢ်ပၢဟီၣ်ကဝီၤန့ၣ်ဒီး တၢ်သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤအသုးကလၢၤလၢ အဝဲအသုးကလၢၤသုးရ့ၣ်အိၣ်ဝဲဒၣ်သၢရ့ၣ်လၢဘၣ်တၢ်ဟဲထီၣ်ကဝီၤခးအီၤဒီး ကညီသုးပာ်ဖှိၣ်လၢ အထီဒါသုးမီၤစိရိၤသ့ၣ်တဖၣ် ကညီတၢ်ပၢၢ်ဆၢဖိသုးရ့ၣ်တဖၣ်ဖဲန့ၣ်အခါ သုးမီၤစိရိၤအပှၤသ့ၣ်တဖၣ်ဘၣ်ဒိဘၣ်ထံးဝဲ သံဝဲဒၣ်အါအါဂီၢ်ဂီၢ် ဒီးတနီၤန့ၣ် အဝဲသ့ၣ်ဟဲက့ၤဆှၢလီၤဘၣ်ဝဲအပှၤဖဲဟဲက့ၤခီဖျိဘၣ်ဖဲကျဲဖဲန့ၣ်စ့ၢ်ကီး ဒီးဆှၢထီၣ်ကဒီးသုးလၢအပူၤကွံာ်သ့ၣ်တဖၣ်ဆှၢဝဲဖဲကျဲတဘိန့ၣ် ဒီးသူဘၣ်ဝဲတိၤတဘိန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်တဘျီညါအံၤ ဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲအံၤဒုး တဲဝဲဒၣ်သုးမီၤစိရိၤဒုး အကျဲဒုးအံၣ်လီၤ ဘၣ်ဆၣ်သနာ်က့ ကသူစူးကါဝဲလၢကလံၤကျဲ မ့တမ့ၢ်ဒီးလၢကလံၤကျါမ့ၢ်နီၤ ကဟဲဝဲလၢကဘီယူၤဒီး မ့တမ့ၢ်ဒီးကဟဲကဒါဝဲလၢခူအဂီၢ်ဒီး အဝဲသ့ၣ်အိၣ်ဒၣ်လၢကဟဲမၤတပျုၤတပျီၤတၢ် ကမၤဟးဂီၤဒူသဝီ ဒီးကဟးခးနၢ်စူၤလီၤတၢ်န့ၣ် သဝီဖိသ့ၣ်တဖၣ်တယာ်ပာ်စၢၤဝဲဒၣ်လၢလၢပှဲၤပှဲၤလံန့ၣ်လီၤ. ဒီးတၢ်လၢအဝဲတိၤတဘိအံၤန့ၣ် အဝဲ တိၤတဘိအံၤ တၢ်လၢဒၤလံဆီနီၤ ကိးဒၣ်ဒၤလံဆီတိၤအံၤန့ၣ် ဘၣ်တၢ်ဘှီထီၣ်အီၤတၢ်လီၢ်တၢ်ကျဲအလီၤတံၢ်လီၤဆဲးန့ၣ် ဘၣ်တၢ်ဘှီထီၣ်အီၤဖဲ တဲဝဲဒၣ်နိၣ်တကီကီၢ်ဆၣ်အပူၤ လၢအမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ် ကၠၤအ့စ့ၣ်ကၠံအပူၤမ့ၢ် နိၣ်တကီကီၢ်ဆၣ်အပူၤ နိၣ်တကီဒီး ဆီနခွါ အဝဲဒၣ် အဘၢၣ်စၢၤလိၤလိၤဖဲန့ၣ် နီၢ်နီၢ်န့ၣ်မ့ၢ်နီၤ သနာ်က့န့ၣ် အဝဲစၢဃီၤအသးတုၤလၢမုၢ်ဒိၣ်မ့ၢ်နီၤ မုၢ်ဒိၣ်လီၤက့ၤထီၣ်ဒၣ်လၢယ့က့ၤက့ၤလဲၤလဲၤလၢပာ် လဲၤလီၤဒ်တုၤလၢအဝဲဒၣ် ပီၣ်လဲၣ်နံၤပီၣ်လဲၣ်ကီၢ်ခိၣ်လဲၤတလၢၤကီၢ်စဲၣ်လၢပာ်မ့ၢ်နီၤ က့ၤထီၣ်တုၤလၢသုးက့လွံၢ်လၢပာ်န့ၣ် ဒီးမ့ၢ်က့ၤ အဝဲနမ့ၢ်ဆဲးလဲၤဒီးတုၤလၢပီၣ်လဲၣ် နမ့ၢ်အိၣ်လၢယိၤကီၢ်ကွၢ်လီၤယဲန့ၣ်မ့ၢ်နီၤ နမ့ၢ်လ့တပာ်ဒီးဟဲက့ၤဝဲလၢဃုာ်သၢဖျၢၣ်ယဲန့ၣ်မ့ၢ်နီၤ လဲၤဝဲလၢမုၢ်ဒိၣ်တပၤန့ၣ် သနာ်က့န့ၣ် တိၤတဘိန့ၣ် အိၣ်ဝဲဒၣ်လိၤလိၤန့ၣ်ဖဲ တဲဝဲဒၣ်နိၣ်တကီအဝ့ၢ်ဒီးဆီနခွါအဘၢၣ်စၢၤဖဲဖဲန့ၣ် ဒီးသိလ့ၣ်အကျဲမုၢ်ခိၣ်လၢကျဲမုၢ်နီၣ်ဂံၢ် အဝဲလၢအမ့ၢ်ဝဲဒၣ်မံၤလၤတၢၣ် နီၣ်မံၤတၢ်မ့ၢ်နီၤ မံၤလၤတၢၣ်နီၣ်ဂံၢ် 9 ဒီးနီၣ်ဂံၢ် 10 အဘၢၣ်စၢၤဖဲဖဲန့ၣ် နီၣ်မံၤတၢ် 9 ဒီးမံၤတၢ် 10 kilometer 9 kilometer မံၤတၢ်ဒီး အဝဲ 10 kilometer မံၤတၢ်နီၤ မံၤလၤတၢၣ် 9 ဒီးမံၤလၤတၢၣ် 10 အဘၢၣ်စၢၤဖဲဖဲန့ၣ် ဒီးတိၤဝဲန့ၣ် အဒူၣ်ဒီးအကစီၤဒီးအဘီခဲလၢာ်ခဲဆ့လၢအထီတပၤန့ၣ် အိၣ်ဝဲဒၣ် 188 ခီယီၢ် ခီပညီတိၤအထီမ့ၢ်နီၤ စးလၢထံကြီပူၤဒီးထီၣ်လၢတၢ်ဖီခိၣ်ယဲန့ၣ်မ့ၢ်နီၤ ထီၣ်ဝဲထံကြီပူၤဒီးအခီၣ်န့ၣ် ထီၣ်ဝဲဒၣ် 188 ခီယီၢ် ဒီးမ့မ့ၢ်လၢတိၤအသလၣ်သးအလဲၢ်လၢကျဲဟီဒ်န့ၣ် အိၣ်ဝဲဒၣ် 16 ခီယီၢ် 16 ခီယီၢ် 16 ခီယီၢ်န့ၣ် ကါလဲၤကြီဖးဒိၣ်ဒီကိၣ်ညါကံၣ်မူနီၢ်လီၤမ့ၢ်နီၤ တိၤဖးဒိၣ်ဒီဘိညါ 16 ခီယီၢ်န့ၣ် အဝဲဒၣ်တိၤန့ၣ်ဖးထီ 188 ခီယီၢ် တိၤကျိလၢခီၣ်တီၤဝဲဒၣ်ဒီး စးထီၣ်ဒွးလၢအခီၣ်တိၤခီၣ်ဆီလီၤသးလၢ ဟီၣ်ခိၣ်ဖျၢၣ်လၢထီၣ်တုၤလၢတၢ်ဝဲဒၣ်တိၤဖးခိၣ်န့ၣ်အိၣ် 188 ခီယီၢ် ဒီးမ့မ့ၢ်လၢတိၤအလဲၢ်အီၤဒီးအိၣ်ဝဲဒၣ် 16 ခီယီၢ် ဒီးတိၤဝဲန့ၣ် တဲဝဲဒၣ် အဘၣ်တၢ်တ့ကထၢအီၤန့ၣ် တၢ်သ့ၣ်ညါဝဲဒၣ်လၢ ဘၣ်တၢ်လူၤဘၣ်တၢ်မၤဝဲဒၣ်ဒီးထး ဒီးအဝဲဒၣ်စှၢၤသ့ၣ်တဖၣ် ပာ်ဝဲဒၣ်သၣ်တူၢ်မ့ၢ်နီၤ ထးဒီးစှၢၤ ဒီးတၢ်သ့ၣ်ညါဝဲလၢတၢ်ပာ်ဝဲဒၣ်ဒီး တၢ်လူၤဝဲဒီး concrete သ့ၣ်တဖၣ်မ့ၢ်နီၤ ဘံလၣ်မ့ၤသ့ၣ်တဖၣ် ဒီး တိၤဝဲအံၤန့ၣ် ဘၣ်တၢ်တ့အီၤလၢ အဝဲထးအကလုာ်လၢအဂ့ၤ ပၣ်ဃုာ်ဝဲဒၣ် steel ဒီးပၣ်ဃုာ်လၢ girder bracket သ့ၣ်တဖၣ်ပၣ်ဃုာ်ဝဲဖဲန့ၣ်မ့ၢ်နီၤ တၢ်ထးအကလုာ်သ့ၣ်တဖၣ်ပၣ်ဃုာ်ဝဲအဃိန့ၣ် တိၤဝဲအီၤဒီးအကံၢ်အစီဂ့ၤဒိၣ်မး လၢတၢ်လီၢ်န့ၣ် ပှၤလဲၤယါအီၤဒီးတဖျီဘၣ် ဘၣ်ဆၣ်လၢခံဘျီတဘျီလီၤန့ၣ် အကံၢ်အစီတကျၢၤလၢၤဘၣ် လီၤပှီၢ်ဝဲဒၣ်န့ၣ်လီၤ. အဝဲန့ၣ်ဟီဒ်န့ၣ် အဝဲန့ၣ် မ့မ့ၢ်လၢပယီၤဒီး မီၤစိရိၤတကပၤဒီး ကပာ်ဖျါထီၣ်ဝဲလၢ ပှၤလဲၤမၤဟးဂီၤတၢ်ဝဲအံၤဒီး အဝဲကမ့ၢ်လၢပှၤလဲၤမၤတံာ်တာ်ကမျၢၢ်တနီၤကီၢ်ခီဖျိလၢ တၢ်သ့ၣ်ညါပာ်စၢၤဝဲဒၣ်လၢ မီၤစိရိၤစူးကါဘၣ်ဝဲဒၣ်လၢတၢ်ဘၣ်ဘျုးအဖီခိၣ်သ့ၣ်တဖၣ်အဃိတၢ်န့ၣ်ဒီး တၢ်လီၢ်ဟီၣ်ကဝီၤဒ် တၢ်လီၢ်ဒီဒူၣ်လၢကညီကီၢ်ပူၤန့ၣ် ဟးတ့ထီၣ်ဝဲကျဲမုၢ်ကျဲဘိ ဟးဒါလီၤဝဲ ဟးတ့ထီၣ်တိၤတၢ်သ့ၣ်တဖၣ်န့ၣ်မ့ၢ်နီၤ ကိးန့ၢ်ဝဲဒၣ်မံၤဒီးသၣ် မၤလၢသဝီကဆိးသဝီကတ့ဒီး ဒုးကဲဘျုးကဲဖှိၣ်ဝဲဒူဖိသဝီဖိတစံးတက့ၢ်မ့ၢ်နီၤ သနာ်က့အဝဲသ့ၣ်အိၣ်ဒီးတၢ်ကွၢ်စိ လၢတၢ်ကမၤဟးဂီၤဝဲဒၣ် ကညီတၢ်ပၢၢ်ဆၢလၢကျဲကလုာ်ကလုာ်အဖီခိၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤတၢ်ကွၢ်စိလၢအဒိၣ်အထီသ့ၣ်တဖၣ်ဒီး အဝဲသ့ၣ်မၤဘၣ်ဝဲတၢ်သ့ၣ်တဖၣ်အံၤဒီးသူဘၣ်ဝဲစူးကါဘၣ်ဝဲအဃိန့ၣ် တချုးလၢတိၤဝဲအံၤလီၤပှီၢ်ဒံးဘၣ်အဆၢကတီၢ်န့ၣ် အဝဲ သဝီဖိတနီၤတဲဝဲဒၣ် ခီဖျိလၢသုးမီၤစိရိၤတဖၣ်ဟဲသူဘၣ်ဝဲတူၢ်ဝဲအံၤဒီး ဟဲဆှၢထီၣ်ဆှၢလီၤဝဲတၢ်ဖိတၢ်လံၤန့ၣ် နုာ်လီၤမၤဟးဂီၤဘၣ်တၢ်လၢသဝီပူၤန့ၣ် တဘျုးဘျီညါမ့ၢ်နီၤ. အဃိသတးဒီး နတူၢ်ဝဲတဘျီညါအံၤန့ၣ် လီၤပှီၢ်က့ၤဝဲဒၣ်န့ၣ်လီၤ. ဒီး တူၢ်အဝဲ တူၢ်ဝဲအံၤလီၤပှီၢ်ဝံၤ ဘၣ်ဆၣ်သနာ်က့န့ၣ် တၢ်ကစီၣ်လၢလီၢ်ခံအီၤန့ၣ် ကွဲးဝဲဒ်အံၤ ဒီပုၢ်ဒီဝဲၢ်, အဝဲန့ၣ်ဒုး နတယာ်ယၤတယာ်ဒုး ပတယာ်ဘၣ်လီၤနီၤ. တၢ်ကစီၣ်ဒုးတဲဝဲဒၣ်ဒ်အံၤ, မ့ၢ်မတၤတဂၤတဖုလၢလဲၤမၤဝဲဒၣ်န့ၣ်လဲၣ်န့ၣ် တၢ်ကတဲလီၤတံၢ်အီၤန့ၣ် တၢ်တဲလီၤတံၢ်ဝဲတဘူၣ်ဒံးဘၣ်နီၤ. သနာ်က့တၢ်ကဲထီၣ်သးဟီၣ်ကဝီၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ဘၣ်တၢ်ဒုးဆၢကတီၢ် လၢသုးမီၤစိရိၤဒီး အဝဲဒၣ် ကညီသုးပာ်ဖှိၣ်ကရူၢ်လၢအအိၣ်ဂၢၢ်ဆၢထၢၣ်ထီဒါသုးမီၤစိရိၤလၢသုးက့ဃုတၢ်ပၢဟီၣ်ကဝီၤသ့ၣ်တဖၣ်န့ၣ် တၢ်ဘၣ်ဂ့ၤဂုာ်တၢ်ခးလိာ်သးကဲထီၣ်ဝဲဒၣ်တလီၢ်လီၢ် တုၤလၢသုးမီၤစိရိၤဟံးတၢ်စိတၢ်ကမီၤဝံၤတုၤလၢခဲမုၢ်မဆါတနံၤအဃိ မ့ၢ်မတၤတဂၤတဖုလၢလဲၤမၤဝဲဒၣ်လဲၣ် တူၢ်ဝဲအံၤမတၤတဂၤမၤဝဲလဲၣ်ဒီး တၢ်တယာ်ဝဲတဘၣ်ဘၣ်နီၤ. မ့တမ့ၢ်တခီ မ့ၢ်ဝဲဒၣ်အကစၢ်မၤဝဲဟီ မ့မ့ၢ် BGF လဲၤမၤဝဲဒီးတယာ်ဘၣ်ဘၣ်. သနာ်က့ပှၤမၤဝဲလၢ 26 သီတနံၤလံ, ဒီးပှၤမၤဝဲဒၣ်လၢ 26 သီတနံၤန့ၣ် တကဲထီၣ်ဘၣ်. သနာ်က့ဒီးတုၤလၢ 28 သီတနံၤလီၤပှီၢ်မ့ၢ်နီၤ. BGF ဒုးမ့ၢ်မ့ၢ်သ့ၣ် မ့ၢ်မ့ၢ် BGF, BGF ဒုးမ့ၢ်ဘၣ်လဲၣ်, BGF မ့ၢ်မ့ၢ်ဒီးအကစၢ်ဒုးတမၤဝဲယံၤဘၣ်နီၤ. သနာ်က့ဒီးမတၤတဂၤတဖု မတၤတဂၤတဖုဒုး အဆၢဖျါလီၤလၢခံမ့ၢ်နီၤ. သနာ်က့ဒီးဂ့ၤလီၤ, ဂ့ၤတမံၤလီၤမ့ၢ်နီၤ. တၢ်လၢဘူၣ်လဲၤစ့ဝဲန့ၣ်ဒီးသုးမီၤစိရိၤအကစၢ်ဟဲတ့ထီၣ်ဝဲဒီး မၤဘၣ်ဟးဂီၤဝဲန့ၣ်မ့ၢ် တၢ်သ့ၣ်တဖၣ်န့ၣ် တူၢ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ် တၢ်သဘျ့မ့ၢ်န့ၢ်တပှၢ်တၢၢ် တၢ်လၢပနီၢ်ကစၢ်တၢ်ပၢလီၤသးမ့ၢ်အိၣ်မ့ၢ်နီၤ တၢ်ဂၢၢ်တၢ်ကျၢၤမ့ၢ်အိၣ်န့ၣ် ကဲန့ၣ်ပှၤကီၢ်ချၢသဲးလီၤနီတလါတအိၣ်ဘၣ်န့ၣ် တူၢ်ဝဲန့ၣ် ပှၤတ့ထီၣ်ကဲထီၣ်နွံကထၢယဲၢ်ကထၢဒီး ဂ့ၤဒိၣ်န့ၢ်ဒံးဒံးနီၤ. မ့ၢ်တလိၣ်လၢကါကဘၣ်လ့လိၤယဲန့ၣ်ဘၣ် လၢတၢ်ကၠီနကၠီတကါဒီး နကၠီဒီးခရံာ်နပာ်လီၤယဲသ့ၣ်န့ၣ်လီၤ. တၢ်လဲၣ်န့ၣ် အဝဲတူၢ်ဖိယဲန့ၣ်မ့ၢ်နီၤ. သနာ်က့ခီဖျိလၢတၢ်တဘၣ်ဂီၢ်ဘၣ်ဖီဒ့ဒံးဘၣ်ဒီး မီၤစိရိၤသ့ၣ်တဖၣ်န့ၣ် ဟဲဟံးဝဲတၢ်ခွဲးတၢ်ယာ်ဒီး ဟဲသူၣ်ထီၣ်ဘှီထီၣ်ဝဲတၢ်လၢအယီၤဘျၣ်သ့ၣ်တဖၣ်လၢ ကယုၢ်လီၤကယီၢ်တံၢ်ဝဲအဃိန့ၣ် ပှၤလၢညါတစိၤဒီးအဂုာ်ကျဲးစၢးတၢ်လၢအဂ့ၤ ခိၣ်နၢ်လၢသ့ၣ်တဖၣ်ဒီးခီဖျိလၢ အဝဲမဲာ်လီၤကဒုနၢ်လီၤကဒုထီၣ်လံကယီကယီအဃိဒီး တၢ်သ့ၣ်တဖၣ်န့ၣ် တထံၣ်ကၠိဝဲဒၣ်ဘၣ်ဒီး အဝဲမီၤစိရိၤသ့ၣ်တဖၣ်မၤဝဲဒီး ဆိကမိၣ်လၢတၢ်ကဲဘျုးလၢအဝဲသ့ၣ်ဂီၢ်မ့ၢ်နီၤ. အဃိသတးဒီးတၢ်သူၣ်ထီၣ်ဘှီထီၣ်လၢ ကညီဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤဟဲဘှီသ့ၣ်တဖၣ်န့ၣ် ခီမနံၤတၢ်သူၣ်ထီၣ်သ့ၣ်တဖၣ်န့ၣ် တမ့ၢ်တၢ်ကဲဘျုးလၢပကညီဖိအဂီၢ်ဘၣ် မ့ၢ်ဒၣ်ပကဘၣ်ကဲကုၢ်လၢအဂီၢ်န့ၣ်လီၤ. အဃိသတးန့ၣ် လၢတူၢ်တဘိအဃိသတးန့ၣ် ဒီးအပူၤကွံာ်န့ၣ်ဒီး မီၤစိရိၤသူဘၣ်ဝဲပီပီလီလီ ခးဘၣ်ကျိဖးဒိၣ် ဟဲဘၣ်သဘျ့ ဒီးမၤဟးဂီၤဝဲဒၣ်ဒီးကဲပှၤကမျၢၢ်သ့ၣ်တဖၣ်ဘၣ်စံၣ်ဘၣ်ဘှီနီၤ လၢသူဘၣ်တိာ်ခဲတူၢ်လီၤပှီၢ်လံနီၤ. အဃိန့ၣ် တၢ်တူၢ်အိၣ်ဒီးဒူၣ်ဒံး တူၢ်အိၣ်ဒီးဒူၣ်ဒံး အဝဲ မ့ၢ်သ့မ့ၢ်ဘၣ်န့ၣ် နဘၣ်ယၤလၢကီးတရံးတိတၢ်ဘၣ်န့ၣ်မ့ၢ်နီၤ. သနာ်က့မ့ၢ်အီၤလီၤတၢ်တမ့ၢ်ဘၣ်လီၤ ဒီပုၢ်ဒီဝဲၢ် အဝဲန့ၣ်ဒီးပှၤလၢလီၤဘၣ်မူဒါသ့ၣ်တဖၣ်ဒီးမၤဝဲဘၣ်လီၤမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်အီၤဒီး တၢ်ဘှီထီၣ်ညီလီၤန့ၣ် အိၣ်ဒီးတၢ်လၢ ဘူးအလဲတအိၣ်ဘၣ်လီၤမ့ၢ်နီၤ သုးမီၤစိရိၤမၤတၢ်န့ၣ်. အဃိသတးန့ၣ် တူၢ်သ့ၣ်တဖၣ်န့ၣ် ဟးဂီၤဒၣ်ဝဲ မီၤစိရိၤမ့ၢ်တအိၣ်လၢပဟီၣ်ကဝီၤပူၤလၢၤဘၣ်န့ၣ် ပဝဲကညီဖိကဒဲဒဲန့ၣ် အိၣ်ဒီဒူၣ်ခဲ ဖျိထီၣ် engineer ဖျိထီၣ်မတၤလဲၣ် မၤစၢၤဝဲသ့လီၤ မၤဝဲဘၣ်လီၤ. မ့ၢ်တလိၣ် engineer ပှၤတဂီၢ်ဖိကစၢ်တ့ဝဲသ့လီၤ တူၢ်ယဲန့ၣ်မ့ၢ်နီၤ. အဝဲန့ၣ်အီၤဒုဒီး မ့ၢ်တၢ်လၢယတဲအါထီၣ်လီၤမ့ၢ်နီၤ. တၢ်ဂ့ၢ်နီၢ်ကီၢ်ဒုတူၢ်ဝဲန့ၣ် ဒီးအိၣ်ဝဲဒၣ်လၢလီၤတံၢ်လီၤဆဲးန့ၣ် အိၣ်ဝဲဒၣ်လၢနိၣ်တကီ မ့ၢ်ကၠးအ့စ့ၣ်ကံဒီး မုၢ်ဒိၣ် ဘၢၣ်စၢၤဖဲန့ၣ် လၢသိလ့ၣ်ကျဲမုၢ်ခိၣ်လၢ တၢ်ကိးလၢဒၣ်ဝဲဒၣ်ဒၣ်လံ တၢ်ကိးဒၣ်လၢ ဒၣ်လံတဒါမ့ၢ်နီၤ, ဒၣ်လံဆီတဒါ, ဒီးဘၣ်ဆၣ်သနာ်က့ ဘၣ်တၢ်တ့အီၤလိၤလိၤဖဲ အဝဲဒၣ် နိၣ်တကီနီၤ ကၠးအ့စ့ၣ်ကံဒီးဆီနခွါ အဘၢၣ်စၢၤလိၤလိၤလၢ ကျဲနီၣ်ဂံၢ် အဝဲမံၤလးတၢၣ် 9 ဒီးမံၤလးတၢၣ် 10 အဘၢၣ်စၢၤဖဲန့ၣ်လိၤလိၤန့ၣ်လီၤ. တူၢ်ဝဲန့ၣ်လီၤပှီၢ်ဝဲဒၣ်လံန့ၣ်လီၤ. တနံၤ တၢ်ဘျုးကိးဂၤဒဲး အိၣ်ဆူၣ်ချ့ဒီပုၢ်ဒီဝဲၢ်မ့ၢ်နီၤ. အဝဲတဂီၤညါဒုးဘၣ်ဒီးဘၣ်မံလီၤ မ့ၢ်ဒၣ်ချံဒံက့ၤလံ. အဃိသတး ခဲမုၢ်ဆ့ၣ်တၢ်ဖံးတၢ်မၤတအိၣ်ဘၣ်မ့ၢ်လီၤ ပအိၣ်ဒီးခဲမုၢ်ဆ့ၣ်အီၤဒုးမ့ၢ်ဒၣ်လၢ day off မ့ၢ်နီၤ မ့ၢ်ဝဲဒၣ်လၢ အဝဲ Saturday Sunday နီၤ ခီဖျိလၢအိၣ်ဘှံးဘၣ်ခံသီအဃိဒီး ဟံးတၢ်ဆၢကတီၢ်တဲဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲထံၣ်လိာ်ကဒီးသးတၢ်ကစီၣ်လၢလီၤဆီမ့ၢ် ကိးဂၤဒဲး အိၣ်ဆူၣ်အိၣ်ချ့နၤလၢကိးဂၤဒဲးနီၤ ဒီပုၢ်ဒီဝဲၢ်.